နံၤလၢအဂ့ၤကိးဂၤဒဲး, တနံၤညါအံၤန့ၣ် လါ December 23 သီ 2020 မ့ၢ်ဝဲဒၣ် Wednesday မုၢ်ပျဲၤ, ဒီးခဲအံၤန့ၣ် သုဒိကနၣ်တၢ်တၢ်ကစီၣ်လၢ Daily Karen News လၢကီၢ်အမဲရကၤ, ဒီးယၤမူမူအံၤပာ်ဖျါထီၣ်န့ၢ်သုတၢ်ကစီၣ်န့ၣ်လီၤ. ဒီးတၢ်ကစီၣ်ခဲအံၤအခိၣ်တီမ့ၢ်ဝဲဒၣ် တရူးတ့ထီၣ်ဝဲဒၣ်နီၤ တၢ်ဒူၣ်လၢကီၢ်ပယီၤဒီးတရူးကီၢ်ဆၢန့ၣ်လီၤ. ဒီးပကကွၢ်စၢ်ဝဲတၢ်ကစီၣ်ပာ်ဖျါထီၣ်ဝဲဒၣ်နီၤ, တဲဒၣ်တရူး တၢ်ကစီၣ်တနံၤပာ်ဖျါထီၣ်ဝဲဒၣ်လၢနီၤ တရူးကီၢ်ပှၤဘၣ်မူဘၣ်ဒါသ့ၣ်တဖၣ်န့ၣ်နီၤ အဝဲသ့ၣ်တ့ထီၣ်ဝဲဒၣ်တၢ်ဒူၣ်လၢ ကလံၤ အဝဲန့ၣ် မုၢ်ထီၣ်ကလံၤထံး ကီၢ်ဆၢလၢအမ့ၢ်ဝဲဒၣ်နီၤ ကီၢ်ပယီၤ ဒီးတရူးကီၢ်ဆၢလၢအမ့ၢ်ဝဲဒၣ် Shan State မ့ၢ်နီၤ, ယိၤဒိၣ်ကီၢ်စဲၣ်ဖဲန့ၣ်နီၤ, ဒီးတဲဝဲဒၣ်တၢ်လီၢ်ဖဲန့ၣ်န့ၣ်နီၤ မ့ၢ်ဝဲဒၣ်တၢ်လီၢ်လၢအအိၣ်ဒီးတၢ်စုဆူၣ်ခီၣ်တကးမ့ၢ်နီၤ, တၢ်ဖံးဆၢလၢတရူး အဝဲန့ၣ်သုးခိးကီၢ်ဆၢဒီးကီၢ်ပယီၤသုးခိးကီၢ်ဆၢသ့ၣ်တဖၣ်ဘၢၣ်စၢၤစ့ၢ်ကီးနီၤ, ဒီး တရူးအတၢ်ကစီၣ်ဒ်န့ၣ်နီၤ ပာ်ဖျါထီၣ်ဝဲဒၣ်လၢနီၤ အဝဲသ့ၣ်တ့ထီၣ်ဝဲဒၣ်တၢ်ဒူၣ်န့ၣ်နီၤ မ့ၢ်ဝဲဒၣ်ဒ်သိးကကၢၤဃာ်ဝဲဒၣ်နီၤ coronavirus တၢ်ဆါရၤလီၤသးနီၤ, ဒ်သိးအဝဲန့ၣ် ပှၤလၢအိၣ်ဝဲဒၣ်လၢကီၢ်ပယီၤပူၤသ့ၣ်တဖၣ်နီၤ သုတလဲၤခီဝဲဒၣ်ကီၢ်ဆၢတဂ့ၤနီၤ, ဒ်န့ၣ်အသိးနီၤ တရူးထံဖိကီၢ်ဖိလၢအအိၣ်ဝဲဒၣ်လၢနီၤ တၢ်လီၢ်ဖဲန့ၣ်လၢအဘူးဒီးကီၢ်ဆၢဖဲန့ၣ်သ့ၣ်တဖၣ် သုတဟဲခိးနုာ်ဝဲဒၣ်လၢကီၢ်ပယီၤထံကီၢ်ပူၤတဂ့ၤအဂီၢ်န့ၣ်လီၤ. ဒီးတရူးပှၤဘၣ်မူဘၣ်ဒါန့ၣ်နီၤ အဝဲပာ်ဖျါထီၣ်ဝဲဒၣ်တၢ်ကစီၣ်အံၤလၢလါ November 26 သီမ့ၢ်နီၤ, ဒီးအ့ရဝတံတၢ်ကစီၣ်လၢအမ့ၢ်ဒၣ်ကီၢ်ပယီၤတၢ်ကစီၣ်စ့ၢ်ကီးပာ်ဖျါထီၣ်ဝဲဒၣ်နီၤ, ဒီးတဲဝဲဒၣ်လၢနီၤ တ့ထီၣ်ဝဲဒၣ်တၢ်ဒူၣ်ဝဲအံၤန့ၣ်နီၤ ကမ့ၢ်ဝဲဒၣ်တၢ်ဂ့ၤလၢထံကီၢ်ခံဘ့ၣ်လၢအဂီၢ်နီၤ, ဒီးတဲဝဲဒၣ်ခဲအံၤန့ၣ် အတဲဝဲဒၣ်တၢ်ဒူၣ်န့ၣ်နီၤ အထီန့ၣ်အိၣ်ဝဲဒၣ် 3 meter မ့ၢ်နီၤ 3 meter, ဒီးအတ့ဝဲဒၣ်ဝံၤန့ၣ် ဝဲဒၣ် 660 kilometer လံနီၤ, အတ့ဒၣ်ဝံၤဒၣ်ပှဲၤန့ၣ်လံနီၤ, အဝဲန့ၣ် Radio Free Asia တၢ်ကစီၣ်အဝဲန့ၣ်ပာ်ဖျါထီၣ်ဝဲနီၤ, ဒီးတဲဝဲဒၣ်လၢအပူၤကွံာ်န့ၣ်နီၤ ကီၢ်ပယီၤဒီးအဝဲန့ၣ်တရူးကီၢ်န့ၣ်နီၤ အဝဲသ့ၣ်အပဒိၣ်ခံဖုန့ၣ် အိၣ်ဝဲဒၣ်ဒီး ထံရူၢ်ကီၢ်သဲးတၢ်ဘၣ်ထွဲနီၤ, ဒီးလဲၤသးဘၣ်ဘျိးဘၣ်ဒါမးတုၤလီၤဝဲဒၣ်လၢ 2011 ဖဲန့ၣ်နီၤ, ပယီၤသုးပဒိၣ် ဒီးတရူးပဒိၣ်န့ၣ်နီၤ အဝဲသ့ၣ်တဖၣ်အိၣ်ဒီးတၢ်ဘၣ်ထွဲလၢအဂ့ၤမ့ၢ်နီၤ, ဒီးအဝဲသ့ၣ်တၢ်ဘၣ်ထွဲန့ၣ်နီၤ တရူးကီၢ်န့ၣ် မၤစၢၤဝဲဒၣ်နီၤ ကီၢ်ပယီၤနီၤ ဟ့ၣ်လီၤဝဲဒၣ်စ့သ့ၣ် ဘျၢလီၤဝဲဒၣ်စ့သ့ၣ် ဟ့ၣ်လီၤဝဲဒၣ်စ့သ့ၣ်တဖၣ်သ့ၣ်, ဘၣ်ဆၣ်ဒီးနီၤ လၢခံန့ၣ်မ့ၢ်နီၤ အဝဲန့ၣ် အောင်ဆန်းစုကြည်နီၤ အဝဲကွၢ်ထီၣ်ဝဲဒၣ်တရူးဒ်အမ့ၢ်ဝဲဒၣ်ပှၤလၢ အအိၣ်ဃုာ်ဝဲဒၣ်ဒီးထံဂုၤကီၢ်ဂၤ ဘၣ်ဃးဝဲဒၣ်ဒီးရခၢၣ်ကီၢ်စဲၣ်နီၤ တၢ်မၤအၢမၤနးဝဲဒၣ် Muslim Rohingya သ့ၣ်တဖၣ်တၢ်ကဲထီၣ်သးနီၤ, ဖဲန့ၣ်န့ၣ်နီၤ တၢ်ဖံးဆၢအိၣ်ထီၣ်ဝဲဒၣ်လၢထံကီၢ်ခံဘ့ၣ်အဘၢၣ်စၢၤမ့ၢ်နီၤ, ဒီးတဲဝဲဒၣ်လၢနီၤ အဝဲသ့ၣ်တ့ထီၣ်ဝဲဒၣ်နီၤ တၢ်ဒူၣ်လၢအဝဲန့ၣ်ကီၢ်ဆၢဝဲအံၤန့ၣ်နီၤ မ့ၢ်တရူးတပၤဒ်န့ၣ် တဲဒၣ်လၢကဒီသဒၢ COVID-19 တၢ်ဆါလၢကီၢ်ပယီၤတပၤအဂီၢ် ဘၣ်မနုၤဃိလဲၣ်နီၤ တရူးကီၢ်န့ၣ်နီၤ စးထီၣ်လၢတၢ်ဆူးတၢ်ဆါရၤလီၤသးနီၤ လါမၢ်ၡးဒီး လါအ့ဖြ့ၣ်လါမ့ၤနီၤ 3 လါတီၢ်ပူၤန့ၣ် အဝဲသ့ၣ်မၤဒၣ် lockdown မ့ၢ်နီၤ ဃံဃံအဃိသတးန့ၣ် တဲဒၣ်အကၢၤဃာ်ဝဲဒၣ်တၢ်ဆူးတၢ်ဆါန့ၣ်ဖးအါညါနီၤ, အဃိသတးန့ၣ် ခဲအံၤန့ၣ် တရူးပဒိၣ်ဒၣ်ဝဲန့ၣ် အဝဲတြီဝဲဒၣ်ထံကီၢ်န့ၣ် အဘ့ၣ် 10 နီၤ လၢတၢ်လဲၤထီၣ်က့ၤနုာ်ဝဲဒၣ်လၢအဝဲသ့ၣ်ထံကီၢ်ပူၤနီၤ ဒ်သိးတၢ်ဆူးတၢ်ဆါသ့ၣ်တဖၣ်သုတရၤလီၤသးအါထီၣ်တဂ့ၤ, ဒီးနမ့ၢ်ကွၢ်ဝဲဒၣ်ကီၢ်ပယီၤန့ၣ်နီၤ တၢ် report ထီၣ်ဝဲဒၣ် coronavirus case န့ၣ် အိၣ်ဝဲဒၣ်နီၤ 180,000 ဘျဲၣ်ညါနီၤ 180,000 ဘျဲၣ်ညါ, ဒီးနမ့ၢ်ကွၢ်ထံကီၢ်ဆံးဆံးဖိဒ်န့ၣ်နီၤ case ပှဲၤန့ၣ်န့ၣ်မ့ၢ်ဒၣ် case ဖးအါညါနီၤ, ဒီးတဲဒၣ်လၢကီၢ်ပယီၤန့ၣ်နီၤ case အါထီၣ်ဝဲဒၣ်တတူၢ်ကလာ်နီၤ လၢလါ October လၢလါ November အဘၢၣ်စၢၤဖဲန့ၣ်မ့ၢ်နီၤ, ဒီးတရူးသ့ၣ်တဖၣ်န့ၣ်နီၤ ဘၣ်ယိၣ်ဝဲဒၣ်လၢနီၤ တၢ်ဆူးတၢ်ဆါရၤလီၤသးဝဲအံၤ ကလဲၤတုၤလီၤအဝဲသ့ၣ်အထံလီၢ်ကီၢ်ပူၤဒီးမၤဘၣ်ဒိဝဲဒၣ်မုၢ်ကျိၤဝဲၤကွာ်န့ၣ်လီၤ. ဒီးအဂၤတမံၤနီၤ အဝဲသ့ၣ်တ့ထီၣ်ဝဲဒၣ်နီၤ ထံဆၢကီၢ်ဆၢတၢ်ဒူၣ်မ့ၢ်နီၤ border wall ဝဲအံၤန့ၣ်နီၤ ကဒီသဒၢစ့ၢ်ကီးဝဲဒၣ် တရူးထံဖိကီၢ်ဖိသ့ၣ်တဖၣ်လၢလဲၤနုာ်ဝဲဒၣ်လၢယိၤဒိၣ်ကီၢ်စဲၣ်မ့ၢ်နီၤ Shan State နီၤ လၢကိးကၣ်တၢ်လီၢ်ဖဲန့ၣ်နီၤ ကိးကၣ်တၢ်လီၢ်န့ၣ် အမံၤဟူသၣ်ဖျါဒိၣ်မးလၢ gambling နီၤ အဝဲန့ၣ် တၢ်တၤကျိၣ်တၤစ့နီၤ ဒီးအိၣ်ဝဲဒၣ်ဒီး casino သ့ၣ် spa သ့ၣ်နီၤ night club သ့ၣ်နီၤ ဒီးအဝဲန့ၣ် hotel သ့ၣ်နီၤ ဒီးတၢ် မၤဝဲဒၣ်တၢ်တၤကျိၣ်တၤစ့န့ၣ် အိၣ်ဝဲဒၣ်အကလုာ်ကလုာ်လၢတၢ်လီၢ်ဖဲန့ၣ်ဒီး အဝဲန့ၣ်တရူးသ့ၣ်တဖၣ်န့ၣ် အဝဲသ့ၣ်ဟဲခီဝဲဒၣ်ကီၢ်ဆၢဒီးဟဲမၤဝဲဒၣ်တၢ်တၤကျိၣ်တၤစ့ဖဲန့ၣ်သ့ၣ်တဖၣ်အါမးနီၤ ဒီးတရူးအပဒိၣ်ပာ်ဖျါထီၣ်ဝဲဒၣ်လၢနီၤ အဝဲသ့ၣ်တဖၣ်န့ၣ်နီၤ အဲၣ်ဒိးကၢဃာ်ဝဲဒၣ်ထံဖိကီၢ်ဖိသ့ၣ်တဖၣ်လၢကပတုာ်ဝဲဒၣ် အဝဲသ့ၣ်လၢကဟဲမၤဝဲဒၣ် တၢ်တၤကျိၣ်တၤစ့လၢ တၢ်လီၢ်ဖဲန့ၣ်နီၤ ဘၣ်မနုၤဃိလဲၣ်နီၤ တဲဝဲဒၣ်လၢနီၤ တရူးထံဖိကီၢ်ဖိလၢအလဲၤမၤဝဲဒၣ်တၢ်တၤကျိၣ်တၤစ့ဖဲန့ၣ်န့ၣ်နီၤ အစ့န့ၣ်နီၤ ဆှၢဝဲဒၣ်လၢအဝဲန့ၣ် dollar လၢအပီၢ်လၢအကထိသ့ၣ်တဖၣ်နီၤ, ဒီးတနီၤနီၤန့ၣ်နီၤ အဝဲန့ၣ် ကူၣ်သံလီၤက့ၤအသးမ့ၢ်နီၤ, suicide မ့ၢ်နီၤ, မၤသံလီၤက့ၤအသးဒ်န့ၣ်သ့ၣ်အိၣ်နီၤ. တကးဒံးဘၣ်နီၤ ပှၤလၢဟဲခီဝဲဒၣ်ကီၢ်ဆၢနီၤ, တရူးထံဖိကီၢ်ဖိဟဲခီဝဲဒၣ်ထံဆၢကီၢ်ဆၢဒီး ဟဲမၤဝဲဒၣ်တၢ်တၤကျိၣ်တၤစ့ဖဲန့ၣ်သ့ၣ်တဖၣ်နီၤ, တၢ်ဘၣ်ဂံာ်ဂူာ်ဒီးတၢ်အ့ၣ်လိာ်ကဲထီၣ်စ့ၢ်ကီးဒီးပယီၤသုးလၢအခီဝဲဒၣ်ထံဆၢကီၢ်ဆၢမ့ၢ်ဂ့ၤ ဒီးပယီၤပဒိၣ်သ့ၣ်တဖၣ်မ့ၢ်ဂ့ၤနီၤ, ဒီးတဲဝဲဒၣ်လၢတၢ်လီၢ်ဖဲန့ၣ်မ့ၢ်ဒၣ်တၢ်လီၢ်လၢအအိၣ်ဒီးတၢ်စုဆူၣ်ခီၣ်တကး တၢ်လီၤပျံၤလီၤဖုးနီၤ, gangster နးလ့သ့ၣ်တဖၣ်, ဒီးပှၤလၢအအိၣ်ဒီးအဒ့ကမၣ်နီၤ, ဒ်သိးမၤတၢ်တၤကျိၣ်တၤစ့ဒီးမ့ၢ်ဆှၢဝဲန့ၣ်နီၤ, နးလ့တဖၣ်ကလူၤဖီၣ်လူၤမၤသံ ကန့ၣ်သ့ၣ်ကဲထီၣ်ဝဲဒၣ်အါမးနီၤ. အဃိသတးန့ၣ်နီၤ အဝဲသ့ၣ်အဲၣ်ဒိးကၢဃာ်ဝဲဒၣ်နီၤ အပှၤထံဖိကီၢ်ဖိသ့ၣ်တဖၣ်နီၤ, ဒီးတကးဒံးဘၣ်နီၤ အဂၤတမံၤန့ၣ်နီၤ အဲၣ်ဒိးမၤပတုာ်ဝဲဒၣ်နီၤ ကီၢ်ပယီၤတၢ်လီၢ်လၢအဝဲန့ၣ် အမ့ၢ်ဝဲဒၣ်တၢ်လီၢ်လၢအမၤဝဲဒၣ်နီၤ တၢ်ဆါတၢ်မူၤတၢ်ဘှီအါကတၢၢ်မ့ၢ်နီၤ, အကဲဝဲဒၣ် ကိးကၢ်တၢ်လီၢ် ဘျီဒ်န့ၣ် ဝါ အဝဲန့ၣ်အတၢ်လီၢ်ဖဲန့ၣ်သ့ၣ်နီၤ, ဝါ state ဖဲန့ၣ်သ့ၣ်န့ၣ်နီၤ, အဝဲသ့ၣ်န့ၣ်မ့ၢ်ဝဲဒၣ် တၢ်လီၢ်လၢအမၤဝဲဒၣ်တၢ်ဆါဝဲဒၣ်တၢ်မူၤတၢ်ဘှီနီၤ, တၢ်ကူလဲမၤကၤတၢ်မူၤတၢ်ဘှီအါကတၢၢ်လၢအလီၢ်နီၤ, ဒီးလၢအဝဲန့ၣ် တနံၤညါအံၤလါမ့ၤအပူၤဒၣ်ဝဲန့ၣ်နီၤ ပယီၤသုးန့ၣ်ဖီၣ်န့ၢ်ဝဲဒၣ်နီၤ synthetic opium မ့ၢ်နီၤ, အကဲဝဲဒၣ်ပှၤတ့ဝဲဒၣ်တၢ်မူၤတၢ်ဘှီအထံလၢအဝဲန့ၣ် ဘံဝါမ့ၢ်နီၤ, ဖီၣ်န့ၢ်ဝဲဒၣ် တဲဝဲဒၣ်မ့ၢ်ဝဲဒၣ် လၢကးသိလ့ၣ်ဖးဒိၣ်နီၤ အါကတၢၢ်လၢ အဝဲန့ၣ် Southeast Asia တၢ်လီၢ်ဖဲန့ၣ်နီၤ, ဒီး ဝါ state လၢအအိၣ်ဝဲဒၣ်ဒီး အဝဲန့ၣ် တရူးကီၢ်ဆၢဝဲန့ၣ်စ့ၢ်ကီးနီၤ မ့ၢ်ဝဲဒၣ်တၢ်လီၢ်လၢအဆါဝဲဒၣ်တၢ်မူၤတၢ်ဘှီန့ၣ်လၢ စ့ dollar လၢအ billion ညါနီၤ, ဒီးမ့ၢ်ဝဲဒၣ်တၢ်သူၣ်ဝဲဒၣ်တၢ်မူၤတၢ်ဘှီအလီၢ်စ့ၢ်ကီးနီၤ, အဃိသတးန့ၣ် ဘၣ်ဃးဝဲဒၣ်လၢအဝဲန့ၣ် border wall မ့ၢ်နီၤ, ကီၢ်ဆၢတၢ်ဒုးဝဲအံၤန့ၣ်နီၤ ထံကီၢ်ခံဘ့ၣ်အံၤန့ၣ်နီၤ အဝဲန့ၣ် မ့မ့ၢ်လၢကီၢ်ပယီၤနီၤ မ့ၢ်အဲၣ်ဒိးတူၢ်လိာ်ဝဲဒၣ်လၢနီၤ ကမၤစှၤလီၤဝဲဒၣ်တၢ်မူၤတၢ်ဘှီမ့ၢ်ဂ့ၤ, ဒီး criminal နီၤ ပှၤလၢအတၤကျိၣ်တၤစ့လၢတဖိးသဲစးဒ်န့ၣ်သ့ၣ်တဖၣ်မ့ၢ်ဂ့ၤန့ၣ်နီၤ အကတူၢ်လိာ်ဝဲဒၣ်တၢ်အံၤလီၤနီၤ. ဘၣ်ဆၣ်ဒီးနီၤ အဝဲန့ၣ် ခဲအံၤဒ်န့ၣ်နီၤ ကီၢ်ပယီၤမ့ၢ်ဂ့ၤနီၤ ဒီးတရူးကီၢ်မ့ၢ်ဂ့ၤ တၢ်ပညိၣ်လၢအသူၣ်ထီၣ်ဝဲဒၣ်နီၤ border wall ဝဲအံၤ တၢ်တသ့ၣ်ညါလီၤတံၢ်လီၤဆဲးဘၣ်. အိၣ်ဒၣ်လီၤလၢတရူးအပဒိၣ်လၢ Beijing န့ၣ် တဲဝဲဒၣ်လီၤလၢ ကကၢဃာ်ဝဲဒၣ်နီၤ တၢ်ဆူးတၢ်ဆါ ဒ်န့ၣ်အသိးနီၤ ဒ်သိးကကၢဃာ်ဝဲဒၣ်ပှၤထံဖိကီၢ်ဖိသုတလဲၤနုာ်လၢကီၢ်ပယီၤအပူၤတဂ့ၤနီၤ. ဘၣ်ဆၣ်ဒီးနီၤ တၢ်ဂ့ၢ်အဂၤလၢအလီၢ်ခံနီၤ လၢတၢ်ဖံးဆၢလၢထံကီၢ်ခံဘ့ၣ်အဘၢၣ်စၢၤပာ်ဃုာ်အတပာ်ဃုာ်န့ၣ် တၢ်တသ့ၣ်ညါလီၤတံၢ်လီၤဆဲးဘၣ်နီၤ. အဝဲအံၤန့ၣ် မ့ၢ်ဝဲဒၣ်တၢ်ကစီၣ်လၢကီၢ်ပယီၤဒီးတရူးအဘၢၣ်စၢၤန့ၣ်လီၤ. တၢ်ဘျုးဒိၣ်မးလၢသုဒိကနၣ်တၢ်ကစီၣ်, သုမ့ၢ်ကဲပှၤကွၢ်ယ channel လၢအဆိကတၢၢ်တဘျီန့ၣ် သးပ့ၤနီၣ် subscribe လၢ video ဖီလာ်တဂ့ၤနီၤ, ဟ့ၣ်စ့ၢ်ကီးယ thumbs up ဒီးသုတၢ်သံကွၢ်မ့ၢ်အိၣ်နီၤ သုတၢ်ထံၣ်သ့ၣ်နီၤ ကွဲးလီၤလၢ comment အလီၢ်န့ၣ်တက့ၢ်. တၢ်ဘျုးကိးဂၤဒဲး.